ဟါလၢအဂ့ၤ ဟါလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ်, ဒီပုၢ်ဒီဝဲၢ်သ့ၣ်တဟါညါ ယဟံးန့ၢ်တၢ်ကစီၣ်လၢဝ့ၢ်တကူၣ်ခ့သ့ၣ် အတၢ်ကစီၣ်တခါ အဝဲကွဲးလီၤအခိၣ်တီတဲဝဲ ပယီၤသုးဖီၣ်ထုးန့ၢ်ဆူၣ် ဒူသဝီပှၤသးစၢ်လၢကလဲၤကဲသုးဖဲ နေပြည်တော် တးကိကီၢ်ဆၣ်အပူၤ ပၣ်ဃုာ်ဒီး နေမျိုးဝင်း လၢအမ့ၢ်ပှၤလၢအိၣ်ဃူပယီၤ ဒီးရၤလီၤစၢၤပယီၤအသနူလၢ MRTV တဂၤအပုၢ်ဒ့ခွါ အဝဲန့ၣ်မ့ၢ်တၢ်ကစီၣ်အခိၣ်တီ တၢ်ကဲထီၣ်သးသ့က့ၤ ပှၤလၢအိၣ်ဃူပယီၤသုးသနာ်က့ လၢတၢ်ဘၣ်လဲၤကဲသုးတဘျီညါအံၤ တၢ်လဲၤကပၤတအိၣ်ဘၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်ကွဲးလီၤဝဲဒၣ်ဖဲလါမ့ၤ 13 သီ 2026, ကွဲးဝဲဒၣ်ဆူမဲာ်ညါ တဲဝဲဒၣ် နေပြည်တော် တးကိကီၢ်ဆၣ်အပူၤ ဖဲတၢ်ထၢဝဲတလါတဘျီ ပှၤလၢအတလဲၤကဲသုးတဖၣ် အကျိၣ်အစ့အဆၢကတီၢ် တမ့ၢ်ထဲတၢ်ဟးထၢစ့လၢၤဘၣ်, ဒီးမ့မ့ၢ်တခီ ဟးလူၤဖီၣ်ထုးဝဲ ဒူသဝီပှၤသူၣ်ဘီၣ်သးစၢ်တဖၣ် လၢကလဲၤကဲသုးအခါ ပၣ်ဃုာ်ပၣ်ဂီၢ်ဒီးပှၤလၢအအိၣ်ဃူပယီၤသုး ဒီးရၤလီၤစၢၤဝဲသနူလၢ MRTV တၢ်ကစီၣ်သန့တဂၤ လၢအမ့ၢ် ရွှေရွှေခိုင် အပုၢ်ဒ့ခွါ နေမျိုးလင်း အဂ့ၢ်န့ၣ် ပှၤလၢအဘၣ်တၢ်ဖီၣ်န့ၢ်အီၤသ့ၣ်တဖၣ် အဘူးအတံၢ်စံးဘၣ်ခ့သ့ၣ်တၢ်ကစီၣ်သန့န့ၣ်လီၤ. ဒီးမၤတဘၣ်ဘၣ် အခီပညီနအိၣ်ဃူပယီၤဒုး ဒ်သိးလၢနအဲၣ်ဘၣ်ပယီၤလီၤ. အဃိသတးဒီးန့ၣ် ပယီၤအဝဲအတၢ်လဲၤကဲသုးဒီး ဒ်သိးဒီးနအိၣ်ဃူအသိးဒီး နဘၣ်ထံၣ်ဃုာ်, နထံၣ်ဃုာ်ဒီးနဘၣ်လဲၤလီၤ. နဂ့ၢ်လိာ်တသ့ဘၣ် တၢ်တခါန့ၣ် ကွဲးဝဲဒၣ်ဆူမဲာ်ညါ ဖဲလါမ့ၤ 12 သီအပူၤ မုၢ်ထူၣ်ခါလံတကံ ဖဲ 12 နၣ်ရံၣ်ဘျဲၣ်ဘျဲၣ် အဆၢကတီၢ်န့ၣ် တၢ်လီၢ်ဖဲ နေပြည်တော် တးကိကီၢ်ဆၣ် အ့ပ့ၣ်သဝီအပူၤ ပှၤလၢအအိၣ်ဃူပယီၤသုးဒီးရၤလီၤစၢၤဝဲတၢ်ကစီၣ် ဘၣ်ဃးတၢ်ရၤလီၤသနူလၢပယီၤတၢ်ကစီၣ် MRTV လၢအမ့ၢ်ဝဲ ရွှေရွှေခိုင် အပုၢ်ဒ့ခွါလၢပကိးအီၤလၢ မောင်နေမျိုးလင်း ပကိးလၢ မျိုးကြီး ဃုာ်ဒီးသဝီဖိအဂၤတနီၤ ဘၣ်တၢ်ဖီၣ်အီၤလၢပယီၤသုး ဒီး ပျူစောထီး တဖၣ် ဒီးက့ၤကိးအီၤလၢကလဲၤကဲသုးအဂ့ၢ်သ့ၣ်ညါဘၣ်န့ၣ်လီၤ. ဒီးအဝဲန့ၣ်ဒုး မၤတဘၣ်ဘၣ်, တၢ်လၢပယီၤန့ၣ်ဒုး နသ့ၣ်ညါတၢ်လီၤ. ဝံၤဘျီန့ၣ် တဲဝဲအဝဲသ့ၣ်ဟးဖီၣ်ညီတၢ်လၢမုၢ်ဆါခီလံတကံလီၤ. ညီနုၢ်ဖီၣ်ဝဲတုၤလၢဒူသဝီ, နုာ်လီၤဖီၣ်ဝဲတုၤလၢဒူသဝီပူၤလီၤ. ပှၤသးစၢ်တဖၣ်တွံၢ်ဝဲခဲလၢာ်လီၤ. ဖဲန့ၣ်အခါ တွဲဃုာ်ဝဲဒီး မောင်မျိုးကြီး နေမျိုးလင်း လၢအမ့ၢ် ရွှေရွှေခိုင် လၢအမ့ၢ်ပှၤတဲလီၤတၢ်ကစီၣ်ဒီးရၤလီၤစၢၤပယီၤသုးသနူ လၢပယီၤတၢ်ကစီၣ် MRTV တဂၤ အဒ့ခွါန့ၣ်လီၤ. ပှၤလူၤထုးက့ၤအီၤလၢစ့ဘၣ်ဆၣ် ထုးက့ၤအီၤတန့ၢ်လၢၤဘၣ်. ပှၤသးစၢ်ပၣ်ဃုာ်ဒီဒူၣ်န့ၣ်လီၤန့ၣ် တးကိကီၢ်ဆၣ်တၢ်ကစီၣ် ရှဲပၠးဝဲန့ၣ်လီၤ. ဒ်သိးဒီးအဝဲသုတဘၣ်လဲၤကဲသုးတဂ့ၤန့ၣ် တၢ်ကစီၣ်တဲဝဲဒၣ်လၢပှၤဂုာ်ကျဲးစၢးလူၤက့ၤအီၤလၢကျိၣ်လၢစ့က့ၤနၤ, ဘၣ်ဆၣ်န့ၣ်ဒုး ဖျါလၢဘၣ်ဒီးလူၤဝဲဒၣ်တချုးလၢၤဘၣ်, တချုးလၢၤဘၣ်ခီ မ့ၢ်ပှၤတဟံးစ့ဘၣ်ခီ ဒုးတဲတသ့လၢၤဘၣ်. လီၤလီၤဆဲးဒုးလွဲၤလံ. ဒ်ပှၤလီၢ်ကဝီၤဖိတဂၤပာ်ဖျါဝဲအသိးန့ၣ် အ့ပ့ၣ်သဝီအပူၤ တၢ်မ့ၢ်တအဲၣ်ဒိးလဲၤကဲသုးန့ၣ် သဝီသးပှၢ်တဖၣ်ဟးထၢဝဲ တလါတဘျီ ကမျၢၢ်လဲၤကဲသုးအလဲ လၢဒူပူၤသဝီပူၤ ဒီးဆှၢဝဲကျိၣ်စ့တဖၣ်န့ၣ် ဆူပယီၤသုးတဖၣ်အအိၣ် တလါတဘျီအဂ့ၢ် သနာ်က့ ဖဲတၢ်ဟးထၢဝဲဒ်န့ၣ်အဆၢကတီၢ် အခဲအံၤကဲထီၣ်က့ၤအသးလၢသုးတဖၣ် ဟဲနုာ်လီၤလၢသဝီပူၤ ဒီးဖီၣ်ဆူၣ်မိၤဆူၣ်ဝဲ ပှၤသးစၢ်တဖၣ် ဒ်အံၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒီးဟးထၢစ့လၢညါန့ၣ် မ့ၢ်အတၢ်လဲၤတုၤလၢအဝဲ ပယီၤသုးအခီၣ်ထံးက့ဧါ, မ့တမ့ၢ်ဘၣ်ခီမ့ၢ် အဝဲလၢတၢ်ဘၢၣ်တီၤပှၤအီၣ်ကွံာ်လၢ အဝဲတၢ်ဘၢၣ်တီၤခီအတဲတသ့ဘၣ်. က့လဲၤမ့ၢ်တတုၤဘၣ်လၢပှၤဟဲလီၤဖီၣ်သုးသ့ တၢ်တခါန့ၣ် တၢ်လၢပယီၤန့ၣ်ဒုးမၤကျီသ့လီၤ. တၢ်ခဲလၢာ်ခဲဆ့ကဲထီၣ်သးသ့ ဘၣ်ဃးလၢပယီၤသုးတကပၤမး အဲၣ်ဒိးမၤမတၤလဲၣ် မၤဝဲဒၣ်သ့ခဲလၢာ် လၢကီၢ်တဘ့ၣ်န့ၣ်အပူၤလီၤ. ဝံၤဘျီန့ၣ် တဲဝဲဖဲတၢ်ကိကီၢ်ဆၣ် ပှၤဘၣ်မူဘၣ်ဒါတဖၣ် မၤဝဲတၢ်ထံၣ်လိာ်အိၣ်သကိးဒီးပှၤကမျၢၢ်အခါ အဝဲသ့ၣ်အၢၣ်လီၤဝဲလၢထဲဒၣ်ပှၤလၢအမံၤအိၣ်ဃာ်အသးလၢပယီၤသုးအတၢ်ကလုၢ်လံာ် ဘၣ်ဃးဒီးတၢ်ကဟဲကိးအဝဲသ့ၣ်လၢသုးတဖၣ်ကဘၣ်ဟ့ၣ်ဝဲစ့မ့ၢ်ဂ့ၤ, တနံၤနံၤတၢ်ကဟဲကိးအဝဲသ့ၣ်မ့ၢ်ဂ့ၤ, ဒီးမ့မ့ၢ်ပှၤလၢအမံၤတပာ်လၢလံာ်ဝဲန့ၣ်အပူၤတဖၣ် လဲၤက့ၤဖံးအီၣ်မၤအီၣ်ဒၣ်ဝဲဘျ့ဘျ့ဆှီဆှီသ့, သနာ်က့ လၢတၢ်ကီၢ်တခီန့ၣ် တၢ်နီၢ်ကီၢ်ဃာ်တခီန့ၣ် ပှၤလၢအမံၤပာ်မ့ၢ်ဂ့ၤ အမံၤတပာ်မ့ၢ်ဂ့ၤတဖၣ်ခဲလၢာ်န့ၣ် ဖဲဘျိစီၤထံတဖၣ်ဟဲနုာ်လီၤလၢသဝီအပူၤ ဒီးမ့ၢ်ထံၣ်န့ၢ်အီၤန့ၣ် ဖီၣ်က့ၤကိးအဝဲသ့ၣ်ခဲလၢာ်ခဲဆ့အဂ့ၢ်သ့ၣ်ညါဘၣ်န့ၣ်လီၤ. နထံၣ်ဧါန့ၣ် တၢ်လၢကီၢ်တဘ့ၣ်အံၤ အဝဲ ပကတဲတ့ၢ်မးလၢတၢ်ပၢတၢ်ပြး အပတီၢ် ယတယာ်တဘၣ်ဘၣ်. အတၢ်န့ၣ် မ့မ့ၢ်တၢ်ပၢတၢ်ပြးတခါဃီန့ၣ်ဒီး ယဆိကမိၣ်သးလၢ အတဘၣ်မၤသးကကါအံၤဘၣ်မး. တၢ်ကလုၢ်မ့ၢ်လီၤလၢလဲၤသဘျ့က့ၤသဘျ့မ့ၢ်န့ၢ်ဒီး ကဘၣ်န့ၢ်, အတၢ်ခါန့ၣ် မၤသးဒ်သိးဒီးသုးနၢ်ပၢၢ်ထွဲ ဖၠူစီၤထံတနၢ်ပၢၢ်ထွဲဘၣ်, ဒူသဝီခိၣ်နၢ်နၢ်ပၢၢ်ထွဲ သုးတနၢ်ပၢၢ်ထွဲဘၣ်, အတၢ်တခါန့ၣ် မ့မ့ၢ်ကန့ၣ် အကထၢရၤဒ်နမၤဘၣ်ဝဲသ့ဧါ. နမၤတဘၣ်ဘၣ်. မ့မ့ၢ်ကန့ၣ်န့ၣ် အဝဲတဒူၣ်ဘ့ၣ်တဲဝဲဒၣ် ဒီးပဟ့ၣ်လီၤစ့လံဒီး ဖၠူစီၤထံတဲဝဲဒၣ် ပတသ့ၣ်ညါဘၣ် တၢ်တခါန့ၣ် နဟ့ၣ်လီၤစ့လၢမတၤလဲၣ် ဒီးပဝံၤဝဲဒၣ်ဖဲန့ၣ် ပဟ့ၣ်တၢ်ဒိမး, မ့ၢ်ကဲထီၣ်ဘၣ်ဖုးသးကန့ၣ်ထံၣ် ကမၣ်ဝဲလၢကၠီပျီမးန့ၣ်, ဝံၤဘျီန့ၣ်ဒီး တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ်တက့ၢ် တဲဝဲဒၣ်လၢတၢ်ကိကီၢ်ဆၣ်အ့ပ့ၤသဝီန့ၣ် တၢ်လီၢ်တကဝီၤလၢအမၤစၢၤဘၣ်ဝဲ ကၠးခဲယ့ USDP အ party ဒီးမ့ၢ်ဝဲတၢ်လီၢ်တတီၤလၢ ထံဖိကီၢ်ဖိဘျီၣ်ဒိၣ်ပှၤပၢၤလီၢ်ဆ့ၣ်နီၤခံဂၤတဂၤ လၢအမ့ၢ်မီၤမီၤအိၣ် ဟဲကရၢကရိဝဲတၢ်ဖးအတၢ်လီၢ်တၢ်ကျဲန့ၣ်လီၤ. တၢ်လီၢ်တတီၤန့ၣ် မ့ၢ်တဲလိၤ USDP ဒိၣ်စိဧါ, မ့ၢ်သုးအတၢ်လီၢ်ဒီး မ့ၢ် party လၢအဃုထၢပယီၤသုးဒီး နမ့ၢ်ဃုထၢပယီၤသုး နဘၣ်လဲၤကဲပယီၤအသုးန့ၣ်, ကတီၢ်ခဲအံၤန့ၣ် အပတီၢ်တုၤလံလၢပှၤလၢအအိၣ်ဃူပယီၤသုးဒီးရၤလီၤစၢၤသနူ တဲလီၤပယီၤတၢ်ကစီၣ်လၢ MRTV အပူၤတဖၣ် အဟံၣ်ဖိဃီဖိသနာ်က့ တၢ်ဖီၣ်တၢ်မိၣ်အီၤ အပတီၢ်လံအဃိ တၢ်အံၤပာ်ဖျါဝဲတၢ်အုၣ်သးတမံၤလၢ မတၤမးတအိၣ်ဘၣ်လၢတၢ်ပူၤဖျဲးအလီၢ်လၢၤဘၣ်န့ၣ် ပှၤကမျၢၢ်တဖၣ်စံးဝဲန့ၣ်လီၤ. အကန့ၣ်လီၤ. တၢ်လိၣ်တၢ်ဆှါအိၣ်ထီၣ်ဒီးတၢ်သံကိးမုၢ်နံၤ လါက့ၢ်ဆီန့ၣ်ဒုး အဝဲစံၣ်တပူၤဘၣ်ကဒၣ်ယဲၢ် အအံၤန့ၣ် လၢအဟဲစံၣ်ဖျိးလၢယိၤကီၢ်န့ၣ် ဂီၢ်မုၢ်ဂီၢ်ပၤအီၤ လၢအအိၣ်တ့ၢ်က့ၤသ့ၣ်တဖၣ်န့ၣ် ယဆိကမိၣ်သး ကအိၣ်တနီၤဒံး, အဃိဒီးပှၤကလူးဖီၣ်ပှၤသ့ၣ်တဖၣ်န့ၣ် တုၤလၢအလၢာ်လီၤ ယဆိကမိၣ်ဒ်န့ၣ်ဘၣ်နီၤ. OK ယါဒီး အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်တခါ လၢအဝဲ ပယီၤလူၤဖီၣ်ဘျ့ၣ်ဘျံးဝဲဒၣ်ပှၤလၢ အကဘၣ်လဲၤကဲသုး ဟ့ၣ်ကျိၣ်ဟ့ၣ်စ့လံမ့ၢ်ဂ့ၤ တဟ့ၣ်ဘၣ်မ့ၢ်ဂ့ၤ, ပှၤလၢအအိၣ်ဃူပယီၤသုးမ့ၢ်ဂ့ၤ, တဲစၢၤပယီၤလၢတၢ်ကစီၣ်သ့ၣ်တဖၣ်မ့ၢ်ဂ့ၤ အဘူးအတံၢ်သနာ်က့စံၣ်တပူၤဘၣ် ကဘၣ်လဲၤကဲသုးန့ၣ်လီၤ. ပာ်ဖျါဒုးသ့ၣ်ညါ တံၤဖိသကိးဖိထဲအံၤလီၤ. တၢ်ဘျုး.